ဂီၤလၢအဂ့ၤ နံၤလၢအဃံလၤ ဟါလၢအနၢမူနၤလၢအလီၤ အဲၣ်ကိးဂၤဒဲး တနံၤညါန့ၣ် ယကဒုးနဲၣ်နၤ website တဖျၢၣ်လၢအဂ့ၤဒိၣ်မး နမ့မ့ၢ်ပှၤမၤယွၤအတၢ်သးခုကစီၣ်, နမ့မ့ၢ်ဝဲဒၣ်ပှၤစံၣ်တဲၤတဲလီၤတၢ် နမ့မ့ၢ်ပှၤသိၣ်လိအိၣ်ဘှံးနံၤတၢ်မၤလိန့ၣ်နီၤ လၢနဂီၢ်န့ၣ် ကဲဘျုးဒိၣ်မးဒီးကဲတၢ်မၤစၢၤလၢနဂီၢ်ဖးဒိၣ်လီၤနီၤ. လၢပဝဲပှၤကညီဖိအကျါန့ၣ် ကမ့ၢ်တၢ်အကဲဘျုးဒိၣ်မးနီၤ. နကသိၣ်လိအိၣ်ဘှံးနံၤတၢ်မၤလိတဘျီတခီၣ်န့ၣ်န့ၣ်နီၤ နကဘၣ်မၤဝဲဒၣ်တၢ်ဂီၤသ့ၣ်တဖၣ်နီၤ, နကဘၣ်ဃုဝဲဒၣ်အကီကီခဲခဲမး ဘၣ်ဆၣ် website တဖျၢၣ်န့ၣ် ကမၤစၢၤနၤခဲလၢာ်ခဲဆ့နီၤ အိၣ်ပာ်ခဲလၢာ် တၢ်ဂီၤမူအိၣ် တၢ်ဂီၤအသံအိၣ် PowerPoint အိၣ် ပှၤမၤဂၤလၢ PDF အ file လၢနအဲၣ်ဒိး print ထီၣ်သ့ၣ်တဖၣ်အိၣ်ခဲလၢာ်ခဲဆ့လီၤနီၤ. OK, အဒိန့ၣ်န့ၣ် တၢ်အိၣ်ဖှိၣ်သရၣ်ဒၣ်လဲာ် ကစံၣ်တဲၤတဲလီၤတၢ်တဘျီဃီ အခါအံၤန့ၣ် ပှၤသူဝဲဒၣ် PowerPoint projector သ့ၣ်တဖၣ်နီၤ. အဃိသတးဒီး နတၢ်စံၣ်တဲၤတဲလီၤတခါန့ၣ် အဒိန့ၣ်န့ၣ် ကစၢ်ယ့ၣ်ၡူးခရံာ်ထံၣ်လိာ်သးဒီး ပှၤစၤမရံမုၣ်တဂၤလၢထံပူၤန့ၣ်နီၤ နကဘၣ်ဃုဝဲဒၣ်တၢ်ဂီၤသ့ၣ်တဖၣ်န့ၣ်န့ၣ် လၢလံာ်စီဆှံပူၤန့ၣ် တဘျီတခီၣ်ဒုး ပှၤတနီၤဒုးဃုကညီဘၣ်ဆၣ်သနာ်က့ ပှၤတနီၤအဂီၢ်ဒုးကကီ ဘၣ်ဆၣ်သနာ်က့န့ၣ် မ့မ့ၢ်ဝဲဒၣ် website တဖျၢၣ်အံၤအပူၤန့ၣ် PowerPoint အိၣ်ပာ်စၢၤခဲလၢာ်ခဲဆ့ဒီး နကစၢ်မ့ၢ်အဲၣ်ဒိးတ့ PowerPoint ဒၣ်လဲာ်န့ၣ်နီၤ တၢ်ဂီၤသ့ၣ်တဖၣ်အိၣ်ခဲလၢာ်, တၢ်ဂီၤန့ၣ် တ့ဝဲဒၣ်လၢကးတိအိၣ် လၢတၢ်ဂီၤလၢပှၤဒိန့ၢ်တၢ်ဂီၤမူကကအိၣ် အအိၣ်ဝဲဒၣ်အကလုာ်ကလုာ်ဖဲလၢနလိၣ်ပှၤဖိသၣ်နီၤ 2 နံၣ် 3 နံၣ်အဂီၢ် ပှၤသးစၢ်အဂီၢ်အိၣ် ပှၤသူၣ်က့သးပှၢ်အဂီၢ်အိၣ် နသူသ့အီၤ. OK, ပကကွၢ် ပကကွၢ်သကိးဂ့ၤဒိၣ်မးနီၤ. က့ၤ အဝဲ ယကအိးထီၣ်ပၠးသု website နီၤ. Sorry, sorry, ယသူဝဲဒၣ် screen capture တခါ. ကစၢ်ခရံာ်တသံဘၣ်လံတဖျၢၣ်. OK. ကဲ, အဝဲယကအိးထီၣ်ဝဲဒၣ် ဖဲအံၤန့ၣ် နကတီၢ်လီၤဝဲဒၣ် www dot freebibleimages dot org နီၤ freebibleimages.org မ့ၢ်နီၤ. OK, ကဲဝဲနီၤ တီၢ်လီၤဘျီန့ၣ်န့ၣ် နထံၣ်လံနီၤ ဟဲဖျါထီၣ်ဒ်အံၤလီၤနီၤ. ယကပာ်လီၤဃာ်စ့ၢ်ကီး link ဖဲတၢ်ဖီလာ်အံၤနီၤ, နကွၢ်တၢ်ဂီၤမူဒီးနဆီၣ်လီၤဖဲ YouTube link အဖီလာ်န့ၣ် နဆီၣ်လီၤဘျီဒီးကဟဲ direct ဒ်အံၤလီၤနီၤ. OK, ဖဲအံၤန့ၣ် နကထံၣ်ဝဲဒၣ်ဖဲန့ၣ် themes နီၤ, အကဲဝဲဒၣ် တၢ်ဂ့ၢ်အခိၣ်တီလၢနအဲၣ်ဒိးကွဲးလီၤ လၢနအဲၣ်ဒိးဃုသ့ၣ်တဖၣ်အဒိ နအဲၣ်ဒိးဃုကစၢ်ယ့ၣ်ၡူးခရံာ်အဂ့ၢ်ဧါ နအဲၣ်ဒိးဃုမတၤတဂၤအဂ့ၢ်လဲၣ်, နကွဲးလီၤဖဲန့ၣ်ဘျီန့ၣ် အဝဲကဖျါခဲလၢာ်ခဲဆ့နီၤ. Chapter တၢ်ဂ့ၢ်ခိၣ်တီသ့ၣ်တဖၣ်အိၣ်နီၤ, အခီပညီန့ၣ် မတၤတဂၤမတၤတဂၤ OK, ယကပျးသုဖဲအံၤန့ၣ် လၢ book နီၤ, ယတပျးသုခဲလၢာ်ဘၣ် သုကစၢ်ဟဲနုာ်လီၤဒီးဆီၣ်ကွၢ်စ့ၢ်ကီးနီၤ. မ့မ့ၢ်လၢ book ခီန့ၣ် နသ့ၣ်ညါလီၤ ပဝဲ ပှၤခရံာ်ဖိလံာ်စီဆှံအိၣ်အသီတကတြူၢ် အလီၢ်လံၤတကတြူၢ်ဖဲန့ၣ်နီၤ, အကဲဝဲဒၣ်လံာ်စီဆှံအလီၢ်လံၤ ဖဲန့ၣ် လံာ်စီဆှံအသီနီၤ, New Testament. OK, တနွံညါဒ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ် ပကကွၢ်သကိးနီၤ တၢ်ဂီၤတခါနီၤ. ဖဲန့ၣ် မးသဲ မၢ်ကူး လူၤကၣ် ယိၤဟၣ်ဒုး ကစၢ်ယ့ၣ်ၡူးခရံာ်အဂ့ၢ်ဖျါလီၤ ပကကွၢ်သကိးမးသဲ လၢအကတၢၢ်န့ၣ် ကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤကဘၣ်ဖျါ. OK, ဖဲအံၤန့ၣ် ပကွၢ်ဆိလံာ်မးသဲမ့ၢ်နီၤ. OK, ဖဲအံၤန့ၣ် ထံၣ်ဧါ ကစၢ်ယ့ၣ်ၡူးခရံာ် အဝဲခီပညီန့ၣ် ဖဲအံၤန့ၣ် ပှၤလဲၤပာ်လီၤတၢ်သွၣ်ခိၣ်ပူၤ ဖဲအံၤန့ၣ် ပှၤပျၢ်ထီၣ်အီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ထံၣ်ဧါနီၤ. အိၣ်ခဲလၢာ်ခဲဆ့နီၤ အသးသမူဟးထီၣ်ယဲၢ်ဘျးသဒၢတဲာ်ဖးနီၤ. OK, အိၣ်ဘှံးနံၤဒုး ခရံာ်ဂဲၤဆၢထၢၣ်သမူထီၣ်က့ၤလံ တအိၣ်လၢတၢ်သွၣ်ခိၣ်ပူၤလၢၤဘၣ်အဃိန့ၣ် ပကွၢ်. OK, နမ့ၢ်ထံၣ်ဝဲဒၣ်လၢအအိၣ်ဝဲဒၣ်ဒီးတၢ်ဂီၤမူအတၢ်ပနီၣ်ဒ်အံၤန့ၣ် နဘၣ်သ့ၣ်ညါလၢ အဝဲန့ၣ်န့ၣ် တၢ်ဂီၤမူအိၣ်နီၤ. OK, ဒ်သိးတၢ်သ့ၣ်တဖၣ်အံၤန့ၣ် တၢ်ဂီၤမူတအိၣ်ဘၣ်နီၤ, နကစၢ်က့ၤတ့က့ၤသ့နီၤ. ဖဲန့ၣ် ပကကွၢ်ဆိစါဝဲလၢအအိၣ်ဒီးတၢ်ဂီၤမူတခါနီၤ. ဖဲန့ၣ် နမ့ၢ်ထံၣ်အအိၣ်ဒ်န့ၣ် နဆီၣ်လီၤကျဲဖဲအလိၤန့ၣ်န့ၣ် နကထံၣ်ဝဲဒၣ်နထံၣ်အကျီၢ်သ့ၣ်တဖၣ်အိၣ်ဒီဒူၣ်နီၤ. အိၣ်အကလုာ်ကလုာ်လီၤ ယိၤကျီၢ်အိၣ်ယဲၢ်ဒံးဖဲနီၤ. ယိၤကျီၢ်အိၣ်က့ၤ, OK, ပကွၢ်လၢပှၤကညီကျီၢ်န့ၣ်ထံၣ်ဧါနီၤ. ပှၤကညီကျီၢ်အိၣ်က့ၤနီၤ. OK, လၢပယီၤကျီၢ်အိၣ်ယဲၢ်န့ၣ်ထံၣ်ဧါနီၤ. OK, ပကွၢ်စးလၢပှၤကညီကျီၢ်မ့ၢ်နီၤ, နဆီၣ်လီၤဖဲအလိၤကျဲ, နဆီၣ်လီၤဘျီန့ၣ်န့ၣ် နခီနထံၣ်ဧါနီၤ. ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤ Karen လၢပှၤကညီကျီၢ်လီၤ. OK, နဆီၣ်လီၤဖဲ ဒီးကွၢ်ကွၢ်, ဟီၣ်ခိၣ်ဃူဝးဒိၣ်မး အဂ့ၢ်ဒ်အံၤ, ပှၤဝဲဒ်ကွံာ်ဒီး နီၢ်မၤရံမၤကဒၤလ့ၣ်, ဒီးစီၤယၤကိာ်အမိၢ်နီၢ်မၤရံ, ဒီးလဲၤနုာ်ဝဲဆူတၢ်သွၣ်ခိၣ်ပူၤ ဒိးဆူညါအလိၤလီၤ. ဂဲၤဆၢထၢၣ်က့ၤလံ, နၤတပဲာ်ဒံးဘၣ်. OK, ဖဲအံၤန့ၣ် တၢ်ဂီၤမူအိၣ်ကလုာ်ကလုာ်လီၤ ပယီၤကျီၢ်သ့ၣ်အိၣ်န့ၣ်ထံၣ်ဧါနီၤ. ပကွၢ် ထာဝရဘုရား၏ ကောင်းကင်တမန်သည် OK, ကဲ, အဝဲန့ၣ်ဘၣ်ဃးလၢတၢ်ဂီၤမူ, ဒီးတၢ်ဂီၤမူသ့ၣ်တဖၣ်န့ၣ်နီၤ အကဲဝဲဒၣ်ပှၤမၤန့ၢ်လၢတၢ်ဂီၤသံ ပှၤဒုး ပှၤက့ၤတဲယါန့ၣ်အိၣ်, ဒီးတနီၤနီၤန့ၣ် အကဲဝဲဒၣ်လၢတၢ်ဂီၤမူအနီၢ်ကီၢ်န့ၣ်ထံၣ်ဧါ, တၢ်တခါန့ၣ် တၢ်ဂီၤလၢပှၤဒိန့ၣ်အနီၢ်ကီၢ်မး သနာ်က့တၢ်ဂီၤမူတအိၣ်ဘၣ် တၢ်တခါအံၤနီၤ, တနီၤနီၤန့ၣ် အကဲလၢတၢ်ဂီၤမူအနီၢ်ကီၢ်ယါလီၤ လၢပှၤဒိန့ၣ်ယါလီၤမးနီၤ, တမ့ၢ်ဝဲဒၣ်လၢ cartoon တမ့ၢ်ဝဲဒၣ်လၢ slideshow ဘၣ်နီၤ, တဒ်သိးဘၣ်နီၤ. OK နနုာ်လီၤကွၢ်တခါတခါ, OK ပက့ၤကွၢ်စၢ်ဝဲလၢ PowerPoint နီၤ, ဖဲန့ၣ်န့ၣ် နမ့ၢ်အဲၣ်ဒိးဟံးလၢတၢ်ဂီၤန့ၣ် နဆီၣ်လီၤဖဲအလိၤအံၤနီၤ, ဖဲပျၢ်ခိၣ်ဟဲလီၤတဘိနီၤ, နကထံၣ်ဝဲဒၣ်န့ၣ်နီၤ, ဝဲစံးဂၤဝဲဒၣ်လၢ PDF file အိၣ် လၢနအဲၣ်ဒိး print ထီၣ်အဂီၢ်မးနီၤ, PDF file အိၣ် ဖဲန့ၣ်လၢ PowerPoint အိၣ်န့ၣ်နီၤ, လၢ Microsoft PowerPoint မးနီၤ, ဖဲန့ၣ်နကထံၣ်ဝဲဒၣ်နီၤ, PowerPoint ကအိၣ်ခံခါနီၤ, ဖဲန့ၣ် 4:3 န့ၣ် အကဲဝဲဒၣ် ကအိၣ်ဝဲဒၣ်လွံၢ်တနၢၣ် ဒ်သိးလၢညါတၢ်ဂီၤမူအိၣ်လွံၢ်တနၢၣ်တရၢန့ၣ်နီၤ, မ့မ့ၢ်ဝဲဒၣ်လၢ 16:9 အီၤန့ၣ် 16 by 9 န့ၣ် ကဲဝဲဒၣ် 16 9 န့ၣ် ခီပညီဒ်သိးလၢအခါအံၤန့ၣ် အဖးထီကဒါန့ၣ် နတၢ်ဂီၤမူ TV န့ၣ် ဖးထီကဒါယဲ လၢအဒီၣ်ဃီတခီ, တအိၣ်လၢလွံၢ်တနၢၣ်ဃူဃူဒ်သိးလၢတၢ်ဂီၤမူလၢညါ ပြံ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 ဒ်သိး ကနဲကံၣ်အၢလၢညါတၢ်သ့ၣ်တဖၣ်န့ၣ်ဘၣ်နီၤ. OK သနာ်က့ပှၤတနီၤနီၤ အဝဲအ projector လၢအသူဝဲဒၣ်လၢအတ update ဝဲဘၣ်လၢ အပူၤကွံာ်တရၢဒုးဘၣ်သ့ၣ်သ့ၣ်ကအိၣ်ဝဲဒၣ်လၢ လွံၢ်သၢမးနီၤ. သနာ်က့ ဖဲနလီၤကီတခါခါ ဖဲလၢနလိၣ်တခါခါမးနီၤ, ပကကွၢ် ယက download ပျးနၤဖဲအံၤတခါနီၤ, 16 by 9 16 by 9 တခါ မဆီၣ်လီၤကျဲဖဲန့ၣ်ဘျီန့ၣ်န့ၣ်, ဖဲန့ၣ် နဟဲတူၢ်လိာ် agree ဖဲအံၤနီၤ, နအဲၣ်ဒိးဖးတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ. OK နက download လီၤအဃိ နဘၣ် agree လီၤမးနီၤ, နမ့ၢ်တ agree ဘၣ် နမ့ၢ်တတူၢ်လိာ်ဘၣ်ဒီး တ download သး, နဆီၣ်ဖဲန့ၣ်ဘျီန့ၣ် နအိၣ်ခိး 5 second နီၤ. OK နအိၣ်ခိး yes ကးဝံၤဘျီန့ၣ်န့ၣ် ဖဲန့ၣ် automatic က download ယ download ဝံၤလံအဃိန့ၣ် အဝဲအိၣ်ဒံး နမ့ၢ်သူဝဲဒၣ် download manager န့ၣ်န့ၣ် အဝဲ IDM download manager န့ၣ်န့ၣ် အဝဲကဟဲလၢဒ်အံၤ, နမ့ၢ်တသူ IDM download manager ဘၣ်န့ၣ်န့ၣ်နီၤ ဖဲန့ၣ်ကထံၣ်ဝဲဒၣ်လၢ auto download ကအိၣ်လၢတၢ်ဖီခိၣ်မးနီၤ. OK ဖဲအံၤန့ၣ် ယ download လီၤဝံၤလံအဃိသတးဒီး ယကအိးထီၣ်ပျးသု ကဲ ဒ် အဝဲကအိၣ်ပာ်လၢ PowerPoint ဒ်အံၤ, ဖဲအံၤန့ၣ် အဝဲတကွဲးဃာ်န့ၢ်နၤလံာ်နီတခါဘၣ်, အခီပညီ နကစၢ် create က့ၤ နကစၢ်က့ၤကွဲးက့ၤသ့ နအဲၣ်ဒိးကွဲးလၢမတၤဒုကျီၢ် မတၤဒုကျီၢ်မးနီၤ. ဖဲအံၤန့ၣ် အဒိန့ၣ် နကရှဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, အခီပညီန့ၣ် ဒ်သိးဒီး ကစၢ်ယ့ၣ်ၡူးခရံာ်ပှၤလဲၤခူၣ်လီၤဝံၤန့ၣ် အဝဲ ခီပညီ ပှၤလုၢ်တၢ်ဒိၣ်သုး ရိမ့ၤသုးသ့ၣ်တဖၣ်န့ၣ်န့ၣ် လဲၤခိးဝဲဒၣ် ဘၣ်ယိၣ်ဝဲဒၣ်လၢအပျဲၢ်အဘီၣ်ကလဲၤဟုၣ်န့ၣ်မ့ၢ်ဧါ, ဘၣ်ဆၣ်သနာ်က့နီၤ လၢ မုၢ်နၤခီအဆၢကတီၢ်န့ၣ်နီၤ မူခိၣ်ကလူးဟဲ ဒီးတလ့ၣ်ကွံာ်လၢာ်ဒီး ကပြုၢ်ကပြီၤဒီး လံာ်စီဆှံပာ်ဖျါလၢ ပှၤသုးဖိလၢအခိးတၢ်သ့ၣ်တဖၣ်န့ၣ်န့ၣ်နီၤ ပျံၤတၢ်ဒီးကနိးသးပ့ၤနီၣ်ဘၣ်သးဒ်သိးပှၤသံအသိးလီၤဃံၤနီၤ. OK နထံၣ်လီၤ. OK ပှၤပိာ်မုၣ်သ့ၣ်တဖၣ်နီၤ နီၢ်မၤရံ နီၢ်မၤကဒၤလ့ စီၤယၤကိာ်အမိၢ်နီၤ ဒီး အဝဲသ့ၣ်လဲၤ ဒီးနီၢ်စၤလိၣ်သ့ၣ်တဖၣ် အဝဲသ့ၣ်လဲၤဒ်သိး လၢမုၢ်အိၣ်ဘှံးနံၤဝံၤအလီၢ်ခံ လံာ်စီဆှံပာ်ဖျါဝဲဒၣ် မုၢ်ခီၣ်ထံးနံၤဂီၢ်ဂီၢ်န့ၣ် လဲၤဒ်သိးကဖူနၢမူကစၢ်ယ့ၣ်ၡူးခရံာ်အကၠိ လဲၤလၢတၢ်သွၣ်ခိၣ် ဘၣ်ဆၣ်သနာ်က့ထံၣ်လၢၢ်တလ့ၣ်ကွံာ်အသး ဒီးဖဲန့ၣ်န့ၣ် အဝဲသ့ၣ်တထံၣ်လၢကစၢ်ယ့ၣ်ၡူးခရံာ်ဘၣ် ဒီးဖဲန့ၣ်န့ၣ် မူခိၣ်ကလူးလီၣ်ဖျါထီၣ်အသးတဲအီၤလၢသုဃုပှၤမူလၢပှၤသံအကျါဘၣ်မနုၤလဲၣ်နီၤ ဒ်သိးဒီး အစံးတ့ၢ်ပာ်သုအသိးန့ၣ် ခဲအံၤန့ၣ် လဲၤအိၣ်ခိးပာ်စၢၤသုလၢကၤလံၤလါလံ. OK တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ နတဲပၠးဝဲဒၣ်သ့နီၤ ဒီးဖဲန့ၣ်န့ၣ် အဝဲသ့ၣ်တဖၣ်ဟးက့ၤဒီးတဲဘၣ်ဝဲဒၣ်အသမူသကိးတၢ်မၢဖိသ့ၣ်တဖၣ်နီၤ ဒီးဖဲန့ၣ်န့ၣ် တၢ်မၢဖိသ့ၣ်တဖၣ် ကမၢကမၣ်စီၤပ့းတရူးသ့ၣ်တဖၣ် OK အဝဲသ့ၣ်လဲၤစံၣ်ကွၢ်ဝဲဒၣ်ဒီးတထံၣ်လၢကစၢ်ယ့ၣ်ၡူးခရံာ်ဘၣ် သပှၢ်ကတၢၢ်နီၤ ကစၢ်ယ့ၣ်ၡူးခရံာ်တအိၣ်လၢတၢ်သွၣ်ခိၣ်ပူၤလၢၤဘၣ်. OK ညီဒိၣ်မးနီၤ လၢအ့မၤအူအကျဲန့ၣ်ဧါ, ကစၢ်ယ့ၣ်ၡူးခရံာ်လီၣ်ဖျါအသးလၢပှၤခံဂၤလဲၤတဲသကိးတၢ်. OK နသူအီၤသ့အကလုာ်ကလုာ်ဂ့ၤဒိၣ်မးနီၤ. ယဆိကမိၣ်န့ၣ် လၢကကဲဘျုးလၢနဂီၢ် နသိၣ်လိအိၣ်ဘှံးတၢ်မၤလိဒုးဂ့ၤဒိၣ်မး ကဲဘျုးဒိၣ်မးနီၤ. မၤစၢၤနၤဒီဒူၣ်ညါ ချ့ဖးဒိၣ်ညါလၢ နကကတဲာ်ကတီၤပာ်နတၢ်သိၣ်လိအဂီၢ်မးနီၤ. ကယဲၢ် နမ့ၢ်အိၣ်ဒၣ်က့ၤဒီးန lesson plan ဒီး တၢ်အိၣ်ဖှိၣ်မ့ၢ်ထုးထီၣ်နၤလံာ်ဘၣ်ဆၣ်သနာ်က့န့ၣ်န့ၣ် နဟံးန့ၢ်တၢ်ဂီၤသ့ၣ်တဖၣ်ဒီးနက့ၤသူအီၤသ့မးနီၤ. လၢပှၤဖိသၣ်သ့ၣ်တဖၣ် ကမၤလိန့ၢ်တၢ်လၢတၢ်ထံၣ်တမ့ၢ်ထဲတၢ်နၢ်ဟူဘၣ်နီၤ. တၢ်လၢတၢ်မၤလိန့ၢ်တၢ် ဒီးခီပညီတၢ်ထံၣ်တၢ်နၢ်ဟူနီၤ တၢ်ဟူးတၢ်ဂဲၤ တၢ်မၤတၢ်လၢနီၢ်ကစၢ် တၢ်ဖီၣ်ဘၣ်ထိးဘၣ် OK အကအိၣ်ကလုာ်ကလုာ်မ့ၢ်ဧါ. ဖဲအံၤန့ၣ် လံာ်စီဆှံလၢအလီၢ်လံၤတကတြူၢ်န့ၣ် ဘၣ်ဃး ကစၢ်ယွၤတ့လီၤတၢ်မ့ၢ်ဧါ. OK နကွၢ်လၢ 1 မိၤၡ့အပူၤ မ့ၢ်ဧါ ကစၢ်ယွၤတ့လီၤတၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်ဝဲဒၣ်. တၢ်ဘျုးဖးဒိၣ် ကစၢ်ယွၤကဆိၣ်ဂ့ၤသုကိးနီၢ်ဂၤဒဲးဒီး သုတၢ်လၢသုထံၣ်ဝဲအံၤန့ၣ် သုကသူအီၤလၢယွၤအလၤကပီၤအဂီၢ်ဒီး ကကဲဘျုးကဲဖှိၣ် ကစၢ်ယွၤကသူသုလီၤလိၢ်လီၤလးဒီး သုကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢယွၤအလၤကပီၤအဂီၢ်န့ၣ် ယဆၢဂ့ၤသုလၢယ့ၣ်ၡူးခရံာ်အမံၤ တၢ်ဘျုး မ့ၢ်ဘၣ်သူၣ်ဘၣ်သးနၤဒီး နက share ဒီး နကဟ့ၣ်ခီဟ့ၣ်နီၤစ့ၢ်ကီး နသမူသကိးသ့ၣ်တဖၣ်နီၤ ဒီး ယကဒုးနဲၣ်သုအါထီၣ်ဒံး website သ့ၣ်တဖၣ်နီၤ, အဝဲဒီးလံာ်လဲၢ်သ့ၣ်တဖၣ်လၢ အဂ့ၤဒိၣ်မးလၢကကဲထီၣ်တၢ်မၤစၢၤလၢနဂီၢ် ပှၤအါဂၤအတၢ်သးစဲအါမံၤမ့ၢ်နီၤ. အဃိသတးဒီး တၢ်တခါအံၤဒုး လၢပှၤစူၢ်က့ၤနာ်က့ၤတၢ်အဂီၢ်ဒုး ပှၤမၤတၢ်သးခုကစီၣ် ပှၤမၤတၢ်တၢ်အိၣ်ဖှိၣ်ပူၤအဂီၢ်သ့ၣ်တဖၣ်ဒုး ကဲဘျုးဒိၣ်မးနီၤ. တၢ်ဘျုးလီၤ. ပကထံၣ်လိာ်သးလၢခံတဘျီနီၤ. Bye bye.